ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, အဝဲ တဟါညါအံၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံထီဘိန့ၣ်တက့ၢ်. အဝဲတဟါညါအံၤ တဲန့ၢ်သုတၢ်ဂ့ၢ်တၢ်ကျိၤ တၢ်ကစီၣ်ဃီဒီး အဝဲ ကအိၣ်ဝဲဒၣ်ခံခါ သၢခါမ့ၢ်နီၤ. အဝဲ ကဘၣ်ဃးဒၣ်လၢအဝဲန့ၣ် ပှၤကညီဖိအတၢ်ဟူးတၢ်ဂဲၤတကပၤ ဒီးပယီၤအတၢ်ဟူးတၢ်ဂဲၤ ဒီးတၢ်စံးတၢ်ကတိၤတကပၤစ့ၢ်ကီးန့ၣ်လီၤ. အဝဲတၢ်တၢတၢတခါန့ၣ် အဝဲယဟံးန့ၢ်ဝဲဒၣ် တၢ်ကစီၣ်န့ၣ်လၢ KIC အပူၤ ကွဲးလၢၤဝဲဒၣ်ဖဲ တနံၤညါအံၤလီၤ သၢသီမ့ၢ်နီၤ. ကွဲးလၢၤဒၣ်ဖဲသၢသီန့ၣ် စံးဝဲဒၣ်ဒ်လဲၣ်န့ၣ် မ့မ့ၢ်လၢအဝဲန့ၣ် ခီပညီ မြဝတီ အကျဲ သင်္ဃန်းညီနောင် အရှါဟဝ့အကျဲဒီးတုၤလၢအဝဲ ယွၤသ့ၣ်တခီပၤန့ၣ်ဒီး အဝဲန့ၣ် KNLA ဒီးသိၣ်မှံၤတဖၣ်ဒိၣ်စိဝဲန့ၣ်လံ. အဝဲန့ၣ် KNLA ဒီးအဝဲန့ၣ် အသိၣ်မှံၤ PDF သ့ၣ်တဖၣ်န့ၣ် ဒိၣ်စိဝဲဒၣ်လၢ အရှါဟဝ့ အကျဲမုၢ်ခိၣ်လၢ အဝဲန့ၣ် သင်္ဃန်းညီနောင် ဒီးအဝဲန့ၣ် ယွၤသ့ၣ်တဖၣ်န့ၣ်န့ၣ်လံ. အဝဲန့ၣ်တၢ်တၢတခါ ဒီးတၢ်ခံခါတခါန့ၣ် ယအဲၣ်ဒိးတဲန့ၣ် အဝဲယိၤဖီၣ်ဝဲဒၣ် ပယီၤအသထ့တဂၤမ့ၢ်နီၤ, အမံၤဒၣ်လၢ ကၠီလွံၢ်မ့ၢ်နီၤ, ကၠီလွံၢ်, အဝဲန့ၣ်တၢ်ဖီၣ်လံ, အဝဲန့ၣ်တၢ်ကစီၣ် မ့မ့ၢ်လၢန့ၣ်တခါန့ၣ် အဝဲယဟံးန့ၢ်ဝဲဒၣ်ဖဲ အဝဲ ခေတ်သစ် Media ပူၤန့ၣ်လီၤ. ဒီးလီၢ်ခံကတၢၢ်တခါန့ၣ် အဝဲ မ့ၢ်အီၤလဲၣ်, တနံၤညါအံၤမ့ၢ်အီၤလဲၣ် အတၢ်ကတိၤထီၣ်ဖျဲးဝဲဒၣ်, အတၢ်ကတိၤထီၣ်ဖျဲးဝဲဒၣ်လၢ သးတမ့ၢ်ဝဲဒၣ်ပှၤပၢထံပၢကီၢ်ဘၣ်န့ၣ်လီၤ. သးတမ့ၢ်ဝဲဒၣ်ပှၤပၢထံပၢကီၢ်ဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးအဝဲန့ၣ် တၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးတဲန့ၣ် အဝဲ KIC ကွဲးလီၤဝဲန့ၣ်ဒ်လဲၣ်န့ၣ် တနံၤညါအံၤသၢသီ အဃိသတးန့ၣ် ကွဲးလီၤဒၣ်လဲၣ်န့ၣ် တဂီၤညါအံၤန့ၣ် အဝဲသုးလၢအအိၣ်လၢတၢ်မဲာ်ညါဒီး အဝဲပကတဲပှၤလၢဟံးတၢ်ကစီၣ်လၢတၢ်မဲာ်ညါန့ၣ် စံးဝဲဒၣ်လၢ အဝဲ PDF ဖိ ဒီး KNLA သုးက့ဃုသ့ၣ်တဖၣ်န့ၣ် ဒိၣ်စိဝဲဒၣ်လၢအရှါဟးဝ့ ဒီးဒိၣ်စိဝဲဒၣ်လၢ သင်္ဃန်းညီနောင် ဒီးယွၤသ့ၣ်တဖၣ်န့ၣ် ဒိၣ်စိပၢဘၣ်ဝဲဒၣ်န့ၣ်လီၤ. ဒီးဖဲမဟါတနံၤ ခီဖျိလၢတၢ်ဒုးတၢ်ယၤကဲထီၣ်အဃိ ပယီၤသုးလၢအအိၣ်ဝဲဒၣ်လၢ ဗျူဟာ သ့ၣ်တဖၣ် ခးလီၤဝဲဒၣ်တၢ် လၢအဝဲန့ၣ် ပကတဲလဲၣ် မြဝတီ လၢဝ့ၢ်ပူၤ အဃိသတးန့ၣ်န့ၣ် ပှၤဘၣ်ဒိဘၣ်ထံးအိၣ်ဝဲဒၣ်ယဲၢ်ဂၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးပာ်ဖျါထီၣ်ဝဲဒၣ် ဒီးဒ်န့ၣ်အသိးန့ၣ် ခဲအံၤန့ၣ် မ့ၢ်ဘၣ်ဃးလၢ မြဝတီ အဝဲန့ၣ်တၢ်ကူၣ်လဲၤမၤကၤအကဝီၤဖဲန့ၣ် ဒီးအဝဲန့ၣ် စီးပွားရေးဇုန် သ့ၣ်တဖၣ်န့ၣ် တဲဝဲဒၣ်လၢ PDF ဒီးအဝဲန့ၣ် KNLA စ့ၢ်ကီးန့ၣ် ဒိၣ်စိဝဲဒၣ်ဖဲန့ၣ်လီၤ. အဝဲတၢ်ကစီၣ်ပာ်ဖျါဒ်န့ၣ်, ဒီးအဝဲန့ၣ်န့ၣ် ပှၤလၢအလ့ၣ်လိၤက့ၤထီၣ်လၢ မြဝတီ ကါကျဲသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢပယီၤ ဗျူဟာ လၢအအိၣ်ဖဲန့ၣ်သ့ၣ်တဖၣ်န့ၣ် ကခးလီၤဝဲကျိဒိၣ်, ဒီးကခးလီၤဝဲဒၣ် တၢ်ဘၣ်ယိၣ်အိၣ်ထီၣ်လၢအဝဲသ့ၣ်အဂီၢ်, အဃိသတးန့ၣ် အဝဲက့ၤသရ့က့ၤဒါက့ၤဆူအဝဲန့ၣ် ကဝီၤဒ့ဃု, ပတဲ မြဝတီ ကဝီၤဒ့ဃု ခီပညီန့ၣ် ဟးဆှီၣ်ဝဲဒၣ်ကျဲ, အဝဲန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် တဟါညါအံၤန့ၣ်လီၤ. အဝဲန့ၣ် ယဟံးန့ၢ်လၢ KIC အပူၤ, ဒီးတၢ်ခံခါတခါန့ၣ် ယဟံးန့ၢ်ဝဲဒၣ်လၢဖဲလဲၣ်န့ၣ် ယဟံးန့ၢ်လၢ ခေတ်သစ် Media အပူၤ, ဒီး ခေတ်သစ် Media အပူၤန့ၣ် အကွဲးလၢယလဲၣ်န့ၣ် အကွဲးလီၤဝဲဒၣ်လၢ ပယီၤအသထ့မ့ၢ်နီၤ, ပယီၤသထ့လၢ crony တဂၤန့ၣ် အဝဲပကတဲလဲၣ်န့ၣ် အဝဲလၢယိၤကီၢ်မ့ၢ်နီၤ အဝဲန့ၣ်အဃိထဲဖးဒိၣ်လၢ ကိးဝဲဒၣ်မံၤလၢ Grand Admiral သထ့ယိၤ ဟိၣ်ထဲမ့ၢ်နီၤ ဟိၣ်တဲ အဝဲန့ၣ်န့ၣ် အဝဲဘၣ်တၢ်ဖီၣ်အီၤန့ၣ်လီၤ. အဝဲတဲဒၣ်ဒ်န့ၣ် ဘၣ်မနုၤအဃိလဲၣ်န့ၣ် အဝဲယိၤအပှၤ ပကတဲလၢ detective မ့ၢ်နီၤ ယိၤအပှၤ ပကတဲလၢပလ့အခိၣ်လၢ ဒီးအဝဲန့ၣ်ပာ်လီၤကဒီး DSR ယိၤဝဲန့ၣ် တၢ်ကစီၣ်လၢကွဲးဒၣ်လၢ DSR မ့ၢ်နီၤ. အဃိသတးန့ၣ်န့ၣ် အဝဲပာ်ဖှိၣ်ထီၣ်လိာ်အသး ဒီးလဲၤ ဖဲလၢ အပူၤကွံာ်မဟါတသီခံသီန့ၣ် အဝဲလဲၤနုာ်လီၤဝဲဒၣ်လၢပယီၤတဂၤန့ၣ် ခီပညီထုးထီၣ်ဝဲဒၣ်ဝရၣ်မ့ၢ်နီၤ, ထုးထီၣ်ဝဲဒၣ်လံာ်လၢ ပှၤဝဲန့ၣ် ပကဘၣ်ဖီအီၤ, ပှၤကဝဲန့ၣ် ပကဘၣ်ဖီအီၤ, ဒီးပကတဲလၢလဲၤနုာ်လီၤဝဲဒၣ်လၢဟံၣ် အိၣ်ဃုာ်စ့ၢ်ကီးဒီးတၢ်ဂီၤတၢ်ဖီၣ်လီၤ. လဲၤနုာ်လီၤလၢဟံၣ်ဒီးအဝဲန့ၣ်ဖီၣ်န့ၢ်ဝဲဒၣ် ဒီးသထ့န့ၣ် ပကတဲလဲၣ်န့ၣ် ပှၤခဲလၢာ်န့ၣ် အိၣ်ဝဲ 18 ဂၤမ့ၢ်နီၤ, ထ့သထ့တကွဲးလီၤ. ကွၢ်လၢမ့ၢ်ထ့သထ့တကွဲး ပှၤကျိၣ်အိၣ်စ့အိၣ်လီၤနီၤ. ဒီးဘၣ်မနုၤဃိလၢပှၤလၢ သထ့တဂၤန့ၣ် တၢ်ဖီၣ်အီၤလဲၣ်န့ၣ် အဝဲတၢ်ဂ့ၢ်တၢ်ကျိၤအ case သ့ၣ်တဖၣ်န့ၣ်အိၣ်မ့ၢ်နီၤ. အ case သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်ဒ်လဲၣ်န့ၣ် အဝဲစံးဝဲဒၣ်လၢ ပှၤဝဲန့ၣ်န့ၣ် မ့ၢ်ပှၤတဂၤလၢအမၤကၤဝဲဒၣ် တၢ်မူၤတၢ်ဘှီး နီၣ်ဂံၢ်တၢတခါ, မၤကၤဝဲဒၣ်တၢ်မူၤတၢ်ဘှီး, ဒီးနီၣ်ဂံၢ်ခံခါတခါ မ့ၢ်ဝဲဒၣ်ပှၤမၤဝဲဒၣ် ပကတဲလၢ မ့ၢ်ဝဲဒၣ်ပှၤမၤဝဲဒၣ် ခီပညီန့ၣ် မ့ၢ်ဝဲဒၣ်ပှၤမၤဝဲဒၣ် ဒ်သိး အီၣ်လဲၤလီၤကစၢ်, ဒ်သိးခီပညီန့ၣ် မၤဝဲဒၣ်ဒ်သိးလၢ မၤဝဲဒၣ်ကျိၣ်စ့လၢတကဆှီဘၣ်, ဒ်သိးလၢပှၤလံၣ်အီၣ်ကျိၣ်စ့လၢ အီၣ်လါဖီခိၣ်သ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်တခါ, ဒီးဆူမဲာ်ညါတခါန့ၣ် အဝဲမ့ၢ်စ့ၢ်ကီးဝဲဒၣ် ခီပညီန့ၣ် ကီၢ်ပယီၤ ပှၤ ခီပညီမၤလ့ၣ်မၤကၤဝဲဒၣ်သိ လၢထုးထီၣ်ဒၣ်ကီၢ်ပယီၤဒီးဆါဝဲဆူယိၤကီၢ်, ထုးထီၣ်လၢကီၢ်ပယီၤဒီးဆှၢဝဲဒၣ်ဆူတရူးကီၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် အဝဲ ထဲပကတဲလၢယိၤအပှၤပၢၤကီၢ်, ယိၤအပၢၤကီၢ်, ယိၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် နုာ်လီၤဝဲဒၣ် နုာ်လီၤဝဲဒၣ် ဒီးဃုဝဲဟံၣ်ဃီ, ပကတဲလၢဃုဝဲဟံၣ်ဃီ, ဒီးဖီၣ်န့ၢ်စ့ၢ်ကီးဝဲဒၣ်ဝဲ တထ့န့ၣ် ပကတဲလၢ 18 ဂၤ လၢ ပကတဲကအိၣ်ဃုာ်ဖဲန့ၣ်ဧါ မ့ၢ်ထုးထီၣ်ဝရၣ် ထုးထီၣ်ဝရၣ်ဒုးပလံ မ့ၢ်ဖီၣ်ဝဲန့ၢ်ဧါ တန့ၢ်ဧါဒီး ဆိကမိၣ်သးဖီၣ်ဝဲန့ၢ်လီၤ. တၢ်ကစီၣ်ဒုးကွဲးဒ်န့ၣ် အဃိသတးဒီးမ့ၢ်ဝဲဒၣ်တၢ်တခါလၢပှၤလၢ မၤစၢၤဝဲဒၣ်မ့ၢ်အီၤလဲၣ်ဒုး တပၤဒီး ယိၤမၤစၢၤ, တပၤဒီးယိၤဖီၣ်ဃံးအီၤလီၤ. တဲသ့လီၤတၢ်လၢယိၤန့ၣ် အဝဲ ခိၣ်နူာ်ဖျဲးမး ခိၣ်နူာ်ဂ့ၤမး, အဝဲန့ၣ်တၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်. ဒီးဖဲမဟါတနံၤန့ၣ် အဝဲယထံၣ်စ့ၢ်ကီးလၢ ဘၣ်ဃးလၢ အဝဲန့ၣ် အီၣ်လါ မ့ၢ်နီၤ, အီၣ်လါလီကစၢ် လၢ တၢ်လီတၢ်တၢ် ဒီးစ့လါတကဆှီသ့ၣ်တဖၣ်န့ၣ် အဝဲထဲ ယိၤအပၢၤကီၢ် ယိၤစံၣ်ညီၣ်ကွီၢ်န့ၣ် ဖဲညါတခီန့ၣ် ယထံၣ်လၢအဝဲ တၢ်ကစီၣ်ဟးထီၣ်ဝဲဒၣ်လၢအဝဲ လဲၤ ကလဲၤထံၣ်လိာ်ဝဲဒၣ်ဒီး တရူးနီၤ, အဝဲလဲၤထံၣ်လိာ်ဒၣ်ဒီးတရူးလၢ ခိၣ်မံၤလၢပံက့န့ၣ် ခီပညီန့ၣ် ကမၤဟါမၢ်ကွံာ်ဝဲဒၣ် ဘၣ်ဃးလၢ ပှၤမၤတၢ် ပကတဲလီကစၢ်ဆၢန့ၣ် ဒီးလဲၤထံၣ်လိာ်သးဒီးတရူး ဒီးအဝဲကဖီၣ်ဝဲဒၣ် အဂ့ၢ်အကျိၤ ဒီးကဖီၣ်ဝဲဒၣ် ပကတဲလဲၣ် တၢ်သိၣ်တၢ်သီ ခီပညီတၢ်သိၣ်တၢ်သီ ခီပညီထံၣ်လိာ်သးဒီးကမၤသကိးဝဲဒ်လဲၣ် ကလိၤဝဲဒ်လဲၣ်ဒီး ခီပညီကဟံးဝဲအဂ့ၢ်ဝီဒ်လဲၣ်မ့ၢ်နီၤ. အဝဲန့ၣ် တၢ်ကွဲးလီၤဝဲဒၣ်လၢလဲၤထံၣ်လိာ်သးန့ၣ်လီၤ. အဝဲန့ၣ် တခါ ဒီးတၢ်ကစီၣ်အဂၤအိၣ်ဒ်တခါ အဝဲခဲအံၤန့ၣ် ခဲမုၢ်ဆ့ၣ် ခဲတဆ့ၣ်န့ၣ် ယထံၣ်လၢတၢ်ကစီၣ်အါထီၣ်န့ၣ် အဝဲခဲအံၤန့ၣ် ဘၣ်ဃးလၢကီၢ်ပယီၤန့ၣ် အဝဲတနံၤတနံၤန့ၣ် အဝဲပှၤဟ့ၣ်ဝဲဒၣ် academy မ့ၢ်နီၤ, academy ဆူၣ် ခီပညီန့ၣ် ပှၤလၢဒိတၢ်ဂီၤဂ့ၤကတၢၢ် ဘၣ်ကတၢၢ် န့ၢ်က့အကတၢၢ်န့ၣ် အဝဲပှၤဟ့ၣ် academy မ့ၢ်နီၤ. ဒီး အဝဲတၢ်ကစီၣ်တခါယဟံးလၢ Myanmar Now ပူၤမ့ၢ်နီၤ. ဒီးတနံၤညါအံၤန့ၣ် အဝဲ ပှၤလၢကန့ၢ်ဝဲဒၣ်န့ၣ် ကမ့ၢ်ဝဲဒၣ်သုးခိၣ် ပယီၤသုးခိၣ်ကျၢၢ်အဖိမုၣ်တဂၤဒီးအဖိခွါ ဒီးဖိမုၣ်ဖိခွါမ့ၢ်နီၤ. ဒီးဘၣ်မနုၤဃိလၢအဝဲန့ၣ် ဘၣ်န့ၢ်ဝဲဒၣ် academy လဲၣ်န့ၣ် အဝဲဒိဆါဝဲဒၣ်ကဆ့ၣ်မ့ၢ်နီၤ, ဒိဆါဝဲဒၣ်ကဆ့ၣ်လၢ အတၢ်မၤတရီတပါဝဲဒၣ် ပှၤထံဖိကီၢ်ဖိ အတၢ်မၤဆူၣ်မၤစိးဝဲဒၣ်တၢ်ဝဲန့ၣ် အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ဆီၣ်ထွဲလိာ်အသး, ဒီးလၢဆီၣ်ထွဲလိာ်အသးန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တဲဒၣ်လဲၣ်န့ၣ် လၢကဟ့ၣ်ဝဲဒၣ် academy ဆူၣ်အဂီၢ်န့ၣ် အဝဲသ့ၣ်တဖၣ်ဒါလီၤဝဲဒၣ် အပှၤပှဲၤပှဲၤ လၢ ခီပညီန့ၣ် တၢ်ဘံၣ်တၢ်ဘၢန့ၣ်ပှဲၤပှဲၤ ဒီးပှၤမ့ၢ်လဲၤကွၢ်န့ၣ် အဝဲကဟ့ၣ်ဝဲကျိၣ်စ့သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. အဝဲန့ၣ် Myanmar Now ကွဲးလီၤဝဲဒၣ်ဒ်န့ၣ်, ဒီးဆူညါတခါဖုၣ်ဖိတစဲးဖိ အဝဲမ့ၢ်အီၤလဲၣ်န့ၣ်ဒီး အဝဲဝိၢ်ခးခီပညီအၢၣ်လီၤဝဲဒၣ်လၢ သးဝဲန့ၣ် သးတမ့ၢ်ပှၤလၢပၢထံပၢကီၢ်, ဒီးသးတမ့ၢ်ပှၤလၢသးအိၣ်ဒၣ်လၢသုးလီၤမ့ၢ်နီၤ. အဃိသတးန့ၣ် ပၢတၢ်ဝဲန့ၣ်န့ၣ် အဲၣ်ဒိးတဲဝဲဒၣ်လၢ မ့ၢ်ယပၢတၢ်အံၤကမၣ်, ယပၢတၢ်အံၤဘၣ်, ယပၢတၢ်ဒီးကီၢ်လီၤဃီ ကီၢ်လီၤပှီၢ်, တၢ်ဒုးတၢ်ယၤကဲထီၣ်ဒုးပတသ့ၣ်ညါမ့ၢ်နီၤ. တၢ်ခဲလၢာ်ဟီဒီး ဘၣ်စံးဘျုးမ့ၢ်အီၤလဲၣ်လီၤ. မ့တမ့ၢ်လၢမ့ၢ်အီၤလဲၣ်န့ၣ် ပှၤကညီနာ်က့န့ၣ် ထဲက့ၤဃူထီၣ်တဘၢဘၢညါဘၣ်. ခီဖျိလၢမ့ၢ်အီၤလဲၣ် အဃိသတးန့ၣ်ဒီး ပှၤကညီသုးအါထီၣ်က့ၤတဂၤခံဂၤ, ဒီးတၢ်ထံၣ်န့ၣ်န့ၣ် တၢ်ထံၣ်တၢ်ဆိကမိၣ် တၢ်ပာ်သူၣ်ပာ်သး နာ်က့န့ၣ် ဟဲက့ၤထၢဖှိၣ်ဝးဖှိၣ် ဟဲက့ၤဘူးထီၣ်လိာ်က့ၤအသးကယီကယီ, အဝဲန့ၣ်မ့ၢ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါန့ၣ်လီၤ. တဟါညါဒုးတၢ်ကစီၣ်ကိးဒၣ်ပှဲၤန့ၣ်လီၤ. ခိးကွၢ်လၢ်သကိးဆူမဲာ်ညါမ့ၢ်နီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်အိၣ်ဒီးသံကွၢ် လၢဖိလးတလံၤ သံကွၢ်ကယီကယီန့ၣ်ဒီး ဖဲလၢပတဲယသုဘၣ်ဒီးပကတဲ, ပတဲမ့ၢ်တဘၣ်ဃးဒီး ပတဲတဘၣ်ယံၤဘၣ်နီၤ. အဃိသတးန့ၣ် မ်သုကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.